နံၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်တနံၤညါအံၤ ဟံးန့ၢ်တၢ်ကစီၣ်လၢ Daily News အတၢ်ကစီၣ်တခါ ကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲ ปูตินสั่งกองทัพถล่มยูเครนให้สาสม เอาคืน แห่โจมตีหอพักนักศึกษาในลูฮันสก์ အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢ Putin ဟ့ၣ်လီၤဝဲဒၣ် တၢ်ကလုၢ်လၢပှၤသုးဖိသ့ၣ်တဖၣ်န့ၣ် မၢမၤကၣ်ကဒါက့ၤ Ukraine မ့ၢ်နးနး တဲဝဲဒၣ် တၢ်ဂ့ၢ်တၢ်ကျိၤန့ၣ် တဲဝဲ Ukraine န့ၣ်ခး အဝဲဒၣ် border တဖျၢၣ် လၢအအိၣ်ဝဲဒၣ်လၢ Luhansk အတၢ်လီၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 24/5/2026 ဖဲမၢ်ဂီၤ 7 နၣ်ရံၣ် 52 ပနံး အဝဲန့ၣ်မ့ၢ်တၢ်ကစီၣ်အခိၣ်တီ ဒီးတၢ်ကစီၣ်န့ၣ်ကွဲးဝဲဒၣ် တဲဝဲထံဂုၤကီၢ်ဂၤ တၢ်ကစီၣ်ပာ်ဖျါထီၣ်ဝဲဒၣ်ဖဲတၢ်တနံၤညါအံၤ လၢ Kremlin လၢအမ့ၢ်ဝဲဒၣ် Putin အတၢ်မၤလီၢ် အဝဲပာ်ဖျါထီၣ်ဝဲဒၣ် Putin အတၢ်စံးတၢ်ကတိၤသ့ၣ်တဖၣ် ဒီးအဝဲထီဒါဝဲဒၣ် Ukraine လၢ Ukraine န့ၣ် ခးဝဲဒၣ် border တဖျၢၣ် လၢအအိၣ်ဝဲဒၣ်လၢဝ့ၢ်ကိးဝဲဒၣ် Starobilsk လၢ Luhansk အတၢ်လီၢ် အနီၢ်ကီၢ်တၢ်လီၢ်ဝဲန့ၣ်ဒုး မ့ၢ်ဝဲဒၣ် Ukraine အကီၢ်ပူၤလီၤ. ဘၣ်ဆၣ် Russia န့ၣ် လဲၤဂုာ်ဆူၣ်န့ၢ်ဝဲဒၣ် ဒီးပၢဝဲဒၣ်ဝံၤဘျီန့ၣ်ဒီး ဒုးအိၣ်ထီၣ်ဝဲဒၣ် ပှၤသုးဖိအတၢ်ဖံးလိမၤလိအလီၢ်ဖဲန့ၣ် အဃိန့ၣ် Ukraine ခးအတၢ်အပှၢ်ဝဲအံၤန့ၣ်ရၣ်နၤ အဝဲတဲဝဲဒၣ် Ukraine အတၢ်မၤတဘျီညါအံၤ မ့ၢ်ဝဲဒၣ်တၢ်မၤအၢမၤသီယိၤကိးဝဲဒၣ်လၢ ก่อการร้าย မ့ၢ်တၢ်ကူၣ်ထီၣ်တၢ်အၢတၢ်သီ အဃိန့ၣ်ဒီး ဟ့ၣ်လီၤဝဲဒၣ်တၢ်ကလုၢ်လၢတၢ်ဒီသဒၢဝဲၤကျိၤ လၢ Russia တကပၤန့ၣ် မၢမၤကၣ်ကဒါက့ၤ Ukraine မ့ၢ်ဆါဆါဘျါဘျါ မၤမ့ၢ်နးမၤမ့ၢ်ဆူၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ် တဲဝဲ Ukraine အတၢ်ခးဝဲဒၣ်တၢ်လီၢ်တတီၤန့ၣ် ကဲထီၣ်ဝဲဒၣ်အသးဖဲ မုၢ်နၤခီ 21 သီ ဒီး 22 သီအဆဲးဆၢ ကဘၣ်ဝဲဒၣ်ဖဲဖးဖီမုၢ်တကွၢ်မုၢ် ဖဲတၢ်တခွ့ၣ်တၢ်တဖှီၣ်န့ၣ်တဲဝဲ တၢ်တဘျီန့ၣ်ဒီး ပှၤသံဝဲဒၣ် 18 ဂၤ ဒီးပှၤဘၣ်ဒိဝဲဒၣ် 42 ဂၤ ဒီးတၢ်ကစီၣ်ပာ်ဖျါဝဲဒၣ်လၢပှၤလၢအဘၣ်ဒိဘၣ်ထံးန့ၣ် ဘၣ်တဘၣ်ကသံအါထီၣ်ဒံးတဲဝဲဒၣ် ဘၣ်မနုၤအဃိသတးလဲၣ်န့ၣ်ဒီး ပှၤလၢအနုာ်လီၤ လဲၤမၤစၢၤတၢ်န့ၣ် အဟးဃုဝဲဒၣ်ပှၤလၢ အအိၣ်ကတံာ်ထီဃာ်အသးလၢဟံၣ်တၢးဃီတၢးဖီလာ်န့ၣ် တန့ၢ်ခဲလၢာ်ဒံးဘၣ် တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤလၢ Ukraine တကပၤဒုး အဝဲအၢၣ်လီၤဝဲဒၣ် တနီၤ တဲဝဲဒၣ်လၢ အသုဝဲသ့ၣ်တဖၣ်န့ၣ် ခးဝဲဒၣ်တၢ်လီၢ်တတီၤန့ၣ် မ့ၢ်တဲဝဲဒၣ် ဘၣ်ဆၣ်နာ်က့ဒီး အသုဝဲအတၢ်တိာ်ပာ်အတၢ်မုၢ်လၢ်န့ၣ် ကခးဝဲဒၣ် ကိးဝဲဒၣ် ศูนย์เทคโนโลยีโดรนขั้นสูง Rubicon ဒီး Ukraine အတၢ်တိာ်ပာ်န့ၣ် ကခးဝဲဒၣ် center လၢအမ့ၢ်ဝဲဒၣ် တၢ်တ့ထီၣ်ဝဲဒၣ် drone အပတီၢ်ထီအလီၢ် လၢအမ့ၢ်ဝဲဒၣ်လၢ Rubicon လၢအမ့ၢ်ဝဲ Russia အတၢ် ဘၣ်မနုၤအဃိသတး Russia န့ၣ် သူဝဲဒၣ်ဟံၣ်တၢးဃီတၢး လၢပှၤ Ukraine အတၢ်လီၤ. လၢပှၤ Ukraine ဘၣ်ပာ်တ့ၢ်ကွံာ်ဝဲဒၣ်သ့ၣ်တဖၣ်န့ၣ် သူဝဲဒၣ်ဟံၣ်တၢးဃီတၢးသ့ၣ်တဖၣ်န့ၣ် ကဲထီၣ်ဝဲဒၣ်အသုးတၢ်လီၢ် ဝံၤဘျီန့ၣ်ဒီး တ့ထီၣ်ဝဲဒၣ် အ technology အ drone အတၢ်လီၢ်ဖဲဖဲန့ၣ်န့ၣ် ယုၢ်ဝဲဒၣ်အမံၤလၢ Rubicon အဃိသတးဒီးန့ၣ်ဒီး မ့မ့ၢ်လၢ အဝဲလၢ Russia ဟ့ၣ်အၢဟ့ၣ်သီအီၤလၢခးဝဲဒၣ် border န့ၣ်ဒုး အဝဲ Ukraine တဲဝဲဒၣ်တၢ်ဝဲန့ၣ်တမ့ၢ် border ဘၣ်, အိၣ်ဒၣ် Russia ဘံၣ်မဲာ်ပဲာ်အၢပဲာ်သီဝဲတၢ်လီၤ တဲဝဲဒၣ်ကန့ၣ် ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ် ဆူမဲာ်ညါ တဲဝဲဒၣ် Volodymyr Zelensky Ukraine အကီၢ်ခိၣ်န့ၣ်ဒီး အဝဲဟ့ၣ်လီၤဝဲဒၣ်တၢ်ကလုၢ် လၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အအိၣ်ကိးကပၤဒဲး လၢကအိၣ်ပလီၢ်ပဒီသး လၢ Russia အတၢ်ကမၤကၣ်ကဒါက့ၤ တၢ်တဘျီညါအံၤ ဝံၤဘျီန့ၣ်ဒီး ဟ့ၣ်ပလီၢ်စ့ၢ်ကီးဝဲဒၣ် ပှၤထံဖိကီၢ်ဖိသ့ၣ်တဖၣ် လၢကအိၣ်ပလီၢ်သး ဘၣ်တဘၣ်န့ၣ်ဒီး Russia န့ၣ် ကသူဝဲဒၣ်မျိာ်သၣ်ယူၤလၢအယံၤသ့ၣ်တဖၣ် ဒီးတၢ်စုကဝဲၤသီသံၣ်ဘှဲလၢ Russia အစးထီၣ်သူဝဲဒၣ်ဖဲတယံာ်တမီၢ်ဘၣ် လၢအမံၤဝဲလၢ hypersonic န့ၣ် Volodymyr Zelensky တဲဝဲဒၣ်လၢအိၣ်ပလီၢ်သး ဘၣ်တဘၣ် Russia ကသူဝဲဒၣ်တၢ်စုကဝဲၤသ့ၣ်တဖၣ်အံၤန့ၣ်လီၤ. ဝံၤဘျီန့ၣ်ဒီး ဖဲအဝဲ Russia အတၢ်ကလုၢ်ဟးထီၣ်ကန့ၣ် Putin အတၢ်ကလုၢ်ဟးထီၣ်ကန့ၣ် တယံာ်ဘၣ်န့ၣ်ဒီး အဝဲတၢ်ကစီၣ်ပာ်ဖျါဝဲဒၣ်လၢ Kyiv လၢ Ukraine အဝ့ၢ်ဖးဒိၣ်န့ၣ်ဒီး မ့ၣ်ပိၢ်လဲၤလီၤတဲာ်ဖဲန့ၣ်တဘျုးဖျၢၣ်ညါ ပှၤသံတဂၤ အဃိသတးဒီးန့ၣ်ဒီး အဝဲတၢ်သူၣ်ထီၣ်ဟးဂီၤဝဲဒၣ်တဖျၢၣ်န့ၣ်လီၤ. ဘၣ်ဆၣ်သနာ်က့ အဝဲန့ၣ်တမ့ၢ်ပှဲၤကံပှဲၤကီလၢ Russia ကမၤကၣ် Ukraine ဒံးဘၣ်. အဃိသတးဒီးန့ၣ် တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်ပှၤလၢအပဲာ်ထံနီၤဖးတၢ်န့ၣ် အဝဲတယာ်ဝဲဒၣ် တမံၤဃီ ပှၤလၢအပဲာ်ထံနီၤဖးတၢ်န့ၣ်တဘျုးဂၤမး အဝဲတယာ်ဝဲဒၣ် တၢ်တယာ်သ့ၣ်တဖၣ်န့ၣ် လဲၤဝဲဒၣ်ကျဲတဘိဃီလၢတဲဝဲ Putin အတၢ်ပာ်ဖျါထီၣ်ဝဲဒၣ်တၢ်သူၣ်ဒိၣ်သးဖျိး ဒီးတဲဝဲဒၣ်ကမၤကၣ်မၤဆၢကဒါက့ၤ Ukraine တဘျီညါအံၤန့ၣ် ကဒုးအိၣ်ထီၣ်ဝဲဒၣ်တၢ်ဖ့ၣ်ဆၢ အတကွီၢ်ကလဲၤထီၣ် ဒီးတၢ်ဒုးသ့ၣ်တဖၣ်ဘၣ်တဘၣ်အမဲာ်သၣ်ကဆူၣ်ထီၣ်ဝဲဒၣ် ဆူမဲာ်ညါစှၤသီဒ်သ့ အဃိသတးဒီးန့ၣ်ဒီး ခဲခါအံၤန့ၣ်ဒုး တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ် ကိးကပၤဒဲး ဂုာ်ကျဲးစၢးဝဲဒၣ်ဒ်သိးဒီး တၢ်ပတုာ်တၢ်ခးန့ၣ် ကကဲထီၣ်ဘၣ်ဆၣ်သနာ်က့ဒီး တုၤလၢဆၢကတီၢ်နၣ်ရံၣ်ခါအံၤဒၣ်လဲာ်န့ၣ် တၢ်ကျဲးစၢးကတိၤသကိးတၢ်သ့ၣ်တဖၣ်န့ၣ် တၢ်ကဲထီၣ်ပာ်ထီၣ်တအိၣ်နီတမံၤဒံးဘၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤန့ၣ်ဒီး အနီၢ်ကီၢ်န့ၣ်ဒုး Russia ဒုးတကြၢးဘၣ်လၢကဘၣ်ကအုကကွါထဲန့ၣ်ညါဘၣ်. ပတဲညီလိၤလိၤမး အဝဲသနာ်က့မ့ၢ်ဟူးထီၣ်ဟူးထီၣ်ဘၣ်ဘျီ Ukraine ဘၣ်ဒိ ဘၣ်သံဘၣ်ဆါလၢာ်ကဒီးပှၤမုၣ်ကမဲပှၤဖိၣ်ဃဲပှၤသူၣ်က့ပှၤသးပှၢ်သ့ၣ်တဖၣ် Ukraine တူၢ်ကယုၢ်လီၤ. ဘၣ်ဆၣ်သနာ်က့ဒီး တုၤမ့ၢ်လၢပှၤမ့ၢ်မၤကၣ်အီၤအတၢ်အံၤန့ၣ် မ့မ့ၢ်ဒ်သိးလၢ Ukraine အတၢ်တဲန့ၣ် တမ့ၢ်ပှၤကၠိဖိ တမ့ၢ် border ဘၣ် အကဲသုး ကမ့ၢ်သုးပှၤကၠိဖိလီၤသၢ တၢ်လီၢ်တတီၤန့ၣ် တၢ်အဝဲ Ukraine တဲဝဲဒၣ်ခးဝဲ သုးတၢ်လီၢ်ဒီး Russia ဆီလီၤဝဲဒၣ်ဖဲန့ၣ်န့ၣ် ကဲဝဲ technology လၢ ဒုးအိၣ်ထီၣ်ဝဲဒၣ် drone လၢအပတီၢ်ထီအလီၢ်ဒီး အဃိသတးဒီးန့ၣ် ခးဝဲဒၣ်ဖဲန့ၣ်န့ၣ် ဒီးလၢအပူၤကွံာ်န့ၣ် ပထံၣ်ဘၣ်လၢ Ukraine ခးတၢ်န့ၣ် တမ့ၢ်လၢအကမၣ်နီတဘျီက့ဘၣ်. နကွၢ်ခးသိလီၢ်လၢ Russia ကီၢ်ပူၤန့ၣ် ခးသိလီၢ်ဘၣ်သိလီၢ် အဃိသတးဒီးန့ၣ် ကတပျၢ်သးဒုးတမ့ၢ်ဘၣ်. ယဆိကမိၣ်သး Putin န့ၣ် အိၣ်ဒၣ်ကဘံၣ်ထီၣ်မဲာ် ဟ့ၣ်အၢဟ့ၣ်သီတၢ်သးလီၤ. တမံၤဂ့ၤတလါဂ့ၤဒီးဘၣ်ခိးကွၢ်သု ကမၤကၣ်ဝဲဒၣ်ပိၢ်စၢ်ကလဲာ်ဒုးတဲတဘၣ်ဘၣ်န့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.